ဂၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တနံၤညါအံၤကဟဲဖးဖျါထီၣ်ပှၤလၢအဟ့ၣ်တၢ်မၤစၢၤသ့ၣ်တဖၣ် အမံၤအသၣ်ဖဲမဟါတနံၤ, ဒီးယဖးဖျါထီၣ်က့ၤလၢတဂီၤညါအံၤန့ၣ်လီၤ. ပှၤတိခိၣ်ကတၢၢ်တဂၤန့ၣ် အဝဲဒၣ်သူဝဲဒၣ်လၢအဖိခွါအမံၤနီၤ လၢ Philip Wah နီၤ, Philip Wah, အဝဲဒၣ်အိၣ်ဝဲဒၣ်လၢ Creekwood နီၤ, Creekwood လၢ Orlando နီၤ. အဆှၢဃီၤဝဲဒၣ်စ့ခဲလၢာ်န့ၣ် ယဲၢ်မၢဃုပီၢ် 50 ဒီး 95 စတၢၣ်, ဒီးယလဲၤထုးထီၣ်န့ၢ်ဝဲဒၣ် ယဲၢ်မၢဃုပီၢ် 50 လီၤ. အ 95 စတၢၣ်တခါန့ၣ် တဟ့ၣ်ယၤဘၣ်, အနီၢ်ကီၢ်န့ၣ် အကရၢဟ့ၣ်ယၤနီၤ, တၢ်ယိးက့ၤတစဲးဖိလီၤ ကထီၣ်ဘးတဘးလီၤ, တဟ့ၣ်ယၤတဘးဘၣ်. Bank တဖျၢၣ်န့ၣ် တၢ်မၤတဘၣ်ဘၣ်, တၢ်ခဲလၢာ်ခဲဆ့န့ၣ်အိၣ်လၢအစုပူၤလီၤ. အဃိသတးဒီးန့ၣ် ဆှၢဃီၤဝဲဒၣ်န့ၣ် ယဲၢ်မၢဃုပီၢ် 50, တဲညီလၢ 50 န့ၣ်ဝံၤလီၤနီၤ. ဒီးအဝဲဒၣ်မၢလီၤဃာ်ယၤလၢမၢဟ့ၣ်လီၤမၤစၢၤအံတူၢ်ထၣ်န့ၣ် ယဲၢ်မၢ, အဃိသတးဒီးတၢ်ယဲၢ်မၢန့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, ဒီးယတဲပၠးကွံာ်အကစၢ်ဝံၤလံစ့ၢ်ကီး, ယတဲပၠးက့ၤဝဲဒၣ် Philip Wah အပၢ်ဝံၤလံန့ၣ်လီၤ. အိၣ်ပိၢ်က့ၤဝဲဒၣ်ဃုပီၢ် 50 န့ၣ် ဟ့ၣ်လီၤယၤလၢယတၢ်လဲၤတၢ်က့ၤအဂီၢ်န့ၣ်လီၤ. အဝဲအံၤန့ၣ် တၢ်ဘျုးဒိၣ်မး, တိခိၣ်တဂၤ, ဒီးခံဂၤတဂၤဒီးန့ၣ် အဝဲအံၤန့ၣ် အိၣ်ဝဲဒၣ်လၢကီၢ်အီစထြ့လယါ, ပကိးလၢတံၤန့ၢ်မူပၢ်, အဝဲဒၣ်မၤစၢၤတၢ်လၢညါတ့ၢ်လံတဘျီခံဘျီစ့ၢ်ကီး, အဃိသတးဒီးအဝဲအံၤန့ၣ် ပှၤလီၢ်လံၤ ပမ့ၢ်တဲလိၤလိၤ, အဝဲဒၣ်သွီနုာ်ဃီၤဝဲဒၣ်စ့လၢယ bank account ပူၤလိၤလိၤလီၤနီၤ, 130,000 ဒီး 80, 130,080 န့ၣ် အဝဲဒၣ်ဆှၢသကိးဝဲဒၣ်ဒီးအတမူတကိးသ့ၣ်တဖၣ်ဒ်အံၤ, တိခိၣ်တဂၤန့ၣ် န့ၢ်မူပၢ်ဒီးအပှၤဟံၣ်ဖိန့ၣ် မၤစၢၤဝဲဒၣ်တပီၢ်လၢ Australia dollar, ခံဂၤတဂၤန့ၣ် ခုခံပၢ် ဒီးအပှၤဟံၣ်ဖိမၤစၢၤဝဲဒၣ်တပီၢ်, သၢန့ၣ် သ့ဝ့ၢ်မူဖံ မၤစၢၤဝဲဒၣ် ဒီးအပှၤဟံၣ်ဖိမၤစၢၤဝဲဒၣ်တပီၢ်စ့ၢ်ကီး, လွံၢ်န့ၣ် သ့ဂ့ၢ်မူပၢ် မၤစၢၤဝဲဒၣ် 50, သ့ဝ့ၢ်မူပၢ်မၤစၢၤဝဲဒၣ် 50, ယဲၢ်န့ၣ် န့ၢ်မူဒီးအပှၤဟံၣ်ဖိမၤစၢၤဝဲဒၣ်တပီၢ်, ဃုန့ၣ် အဲၣ်ခူသူၣ်ဖံဒီးအပှၤဟံၣ်ဖိမၤစၢၤဝဲဒၣ်တပီၢ်, ဒီးနွံအကတၢၢ်တဂၤန့ၣ် ထံၣ်စိအဲၣ်မိဒီးအပှၤဟံၣ်ဖိမၤစၢၤဝဲဒၣ် 50, ပာ်ဖှိၣ်ခဲလၢာ်န့ၣ် ကဲဝဲဒၣ်လၢ dollar Australia န့ၣ် ဃုပီၢ်, ဃုပီၢ်န့ၣ်ဒီးစ့န့ၣ် 130,080, ဒီးအဝဲဒၣ်မၢလီၤဃာ်ယၤလၢမၢဟ့ၣ်မၤစၢၤလၢအံတူၢ်ထၣ်န့ၣ် 110,000 ဒီးယဲၢ်ပီၢ်, အဃိသတးဒီးတၢ် 110,000 ယဲၢ်ပီၢ်န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, ဒီးယတဲကျၢၤဘၣ်အကစၢ် ပှၤဆှၢစ့အကစၢ်ဝံၤလံစ့ၢ်ကီးန့ၣ်လီၤ. အဝဲအံၤမ့ၢ်ပဒီပုၢ်ဝဲၢ်ခံဒူၣ်တဒူၣ်, တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. ဒီးသၢဒူၣ်တဒူၣ်န့ၣ် အဝဲအံၤန့ၣ် ပှၤဆှၢတၢ်န့ၣ် အမံၤလၢ ဆၣ်ဟ့ၣ်ထူ, ဆၣ်ဟ့ၣ်ထူအိၣ်လၢကီၢ် Canada, ဆှၢဃီၤဝဲဒၣ်စ့န့ၣ် 330,866 ဘးဒီး 57 စတၢၣ်, အ 57 တခါန့ၣ် ယတန့ၢ်ဘၣ်ဘၣ်နီၤ, ယဒိးန့ၢ်ဘၣ်ထဲ 330,866 ဘးန့ၣ်လီၤ. ဒီးအဝဲဒၣ်ကွဲးဃာ်ဝဲဒၣ်ဒ်အံၤနီၤ, စံးဘျုးဘၣ်ပှၤကညီဖိလၢအအိၣ်လၢ Vancouver, BC, BC န့ၣ် ခီပညီ British Columbia လၢအဟ့ၣ်မၤစၢၤတၢ်သ့ၣ်တဖၣ် စံးဘျုးဘၣ်အသုဝဲကိးဂၤဒိၣ်မး လၢတၢ်အဲၣ်အပှၤကလုာ်အဃိ ဆှၢဃီၤစုတၢ်ဟ့ၣ်သ့ၣ်တဖၣ် မ်ယွၤကဆိၣ်ဂ့ၤအသုတၢ်လိၣ်သ့ၣ်တဖၣ်ခဲလၢာ်န့ၣ်တက့ၢ်. Vancouver, BC, British Columbia, အဝဲအံၤန့ၣ် မ့ၢ်ပဒီပုၢ်ဝဲၢ်လၢအအိၣ်လၢ Vancouver လၢ British Columbia လၢကီၢ် Canada သ့ၣ်တဖၣ်န့ၣ်လီၤ. ပာ်ဖှိၣ်ထီၣ်အသး ဆှၢဃီၤဝဲဒၣ်စ့ခီဖျိလၢ ဆၣ်ဟ့ၣ်ထူ, ဆှၢဃီၤဝဲဒၣ်စ့ခီဖျိလၢဆၣ်ဟ့ၣ်ထူအစုပူၤ, အဃိသတးန့ၣ် စ့န့ၣ် န့ၢ်ဝဲဒၣ်ခဲလၢာ် 330,866 ဘး, ဒီးအဝဲဒၣ်မၢလီၤဃာ်ယၤလၢမၢဟ့ၣ်လီၤလၢအံတူၢ်ထၣ်အဂီၢ်န့ၣ် 32,000 ယဲၢ်ပီၢ်, 32,000 ယဲၢ်ပီၢ်န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံန့ၣ်လီၤ. အဃိသတးဒီးအဝဲအံၤန့ၣ် အိၣ်ပိၢ်က့ၤဝဲဒၣ် 13,066 ဘးန့ၣ် ပာ်တ့ၢ်န့ၢ်က့ၤဝဲဒၣ်လၢယဂီၢ်လၢသိပှ့ၤချါပှ့ၤ တၢ်ဟးထီၣ်တၢ်ဟးလီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ပဒီပုၢ်ဝဲၢ်လၢ Vancouver လၢ British Columbia သ့ၣ်တဖၣ် ကီၢ် Canada ဆှၢဃီၤဟ့ၣ်မၤစၢၤဝဲဒၣ်အံတူၢ်ထၣ်လၢတဘျီညါအံၤန့ၣ်လီၤ. တၢ်ဘျုးဒိၣ်မးလီၤ. ဒီးလွံၢ်ဂၤတဂၤလၢတနံၤညါအံၤန့ၣ် အဝဲဒၣ် ဆှၢဃီၤဝဲဒၣ် စ့န့ၣ်ခဲလၢာ်န့ၣ် 63,022 ဘး, 63,022 ဘးန့ၣ် ပှၤဆှၢတၢ်အမံၤန့ၣ် ကၠီၤစိအ့, ကၠီၤစိအ့ အဝဲဒၣ်မၤစၢၤသကိးဝဲဒၣ်ခံဂၤ, တၢတဂၤန့ၣ် ကၠီၤထိ မၤစၢၤဝဲဒၣ်တပီၢ်လၢ Australia dollar, ခံဂၤတဂၤန့ၣ် ကၠီၤအ့စိ မၤစၢၤဝဲဒၣ်ခံပီၢ်လၢ Australia dollar, ခဲလၢာ်န့ၣ် ပာ်ဖှိၣ်က့ၤဝဲဒၣ်သၢပီၢ်ဆှၢဃီၤဝဲဒၣ်စ့, လီၤလၢဝဲဒၣ်လၢစ့ယိၤန့ၣ် 63,022 ဘး, ဒီးတၢ်ခံဂၤန့ၣ် အိၣ်ဝဲဒၣ်လၢဝ့ၢ် Townsville နီၤ, လၢ Queensland အတၢ် အဝဲ state န့ၣ်လီၤ. ဒီးအဝဲဒၣ်မၢလီၤဃာ်ယၤလၢမၢဟ့ၣ်မၤစၢၤလၢအံၣ်တူထၣ်န့ၣ် 60,000, အဃိသတးဒီးတၢ် 60,000 န့ၣ် ယသွီနုာ်ဃီၤလၢ KTG အ bank account ပူၤဝံၤလံ, ဒီးအိၣ်တ့ၢ်က့ၤဝဲဒၣ် 3,022 ဘးန့ၣ် အဝဲဒၣ်ဟ့ၣ်လီၤယၤ လၢတၢ်ဟးထီၣ်ဟးလီၤတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးအဝဲအံၤန့ၣ် မ့ၢ်ပဒီပုၢ်ဝဲၢ်လွံၢ်ဒူၣ်, အဝဲအံၤန့ၣ်မ့ၢ် video တိခိၣ်တကုာ်, အိၣ်တ့ၢ်ဒံးခံကုာ်တကုာ်ဒံး, ခံကုာ်တကုာ်မး ယကပာ်ဖျါထီၣ် ဒုးနၢ်ဟူက့ၤဒီပုၢ်ဒီဝဲၢ်သ့ၣ်တဖၣ်လၢကျိၣ်စ့အနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ်လီၤ. တနံၤညါအံၤ ဖးဖျါထီၣ်ဆိပာ်စၢၤ video တိခိၣ်တကုာ်လၢတနံၤညါအံၤ ထဲအံၤပာ်စၢၤလီၤနီၤ. တၢ်ဘျုးလီၤ.